တမူတကိးသ့ၣ်တဖၣ်နီၤ, တနၤညါအံၤ ယကပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤထဲတဂၤအမံၤနီၤ. တနံၤညါအံၤန့ၣ် ပှၤလၢအသးဂ့ၤတဂၤဆှၢဃီၤဝဲဒၣ်တၢ်မၤစၢၤ ပကိးဝဲဒၣ်မံၤလၢတံဘဲဃိ ဒီးပှၤဟံၣ်ဖိဃီဖိနီၤ. တၢ်လၢတံဘဲဃိန့ၣ် အဝဲအိၣ်လၢ Buffalo လၢ New York ကီၢ်အမဲရကၤ, ဆှၢဃီၤဝဲဒၣ်စ့လၢယစုပူၤ တဂၤဃီဖဲယဟးဃုစးဖဲမဟါတနံၤန့ၣ်နီၤ, စ့ခဲလၢာ်ဆှၢဃီၤဝဲဒၣ်လၢယ bank account ပူၤန့ၣ် 14,001 ပီၢ် 14,001 ပီၢ်အံၤန့ၣ်နီၤ, တံဘဲဃိအဝဲဒၣ်မၢလီၤဃာ်ယၤ တဲဝဲဒၣ် မၢမၤစၢၤဝဲဒၣ်ပှၤဆိးက့မံနီၤ ပှၤသူၣ်ပှၢ်သးပှၢ် ဒ်သိးဒီးယဟးမၤစၢၤလၢအပူၤကွံာ်သ့ၣ်တဖၣ်န့ၣ်နီၤ, ပှၤသ့ၣ်တဖၣ်န့ၣ်မ့ၢ်ပှၤလၢလီၤသူၣ်ကညီၤလီၤသးကညီၤဒိၣ်မး, အဃိသတးဒီးန့ၣ်နီၤ မၢယလဲၤမၤစၢၤဝဲဒၣ်စ့လၢပှၤဆိးက့မံနီၤ ပှၤသူၣ်ပှၢ်သးပှၢ် ဒ်န့ၣ်သ့ၣ်တဖၣ်န့ၣ် ခဲလၢာ် 12,000 နီၤ, ဒီး 12,000 န့ၣ်နီၤ မၢလီၤဃာ်ယၤ တဲဝဲဒၣ်မၢယလဲၤဟ့ၣ်လီၤတဂၤန့ၣ် 2,000, အခီပညီန့ၣ် ကဲဝဲဒၣ်ကန့ၢ်မၤစၢၤဝဲပှၤကညီခဲလၢာ်န့ၣ် ဃုဂၤ, ဃုဂၤ တဂၤဒီး 2,000 အဃိသတးကဲထီၣ်ဝဲဒၣ် 12,000 န့ၣ်လီၤ. ဝံၤဘျီန့ၣ်ဒီးအစ့န့ၣ် အိၣ်တ့ၢ်က့ၤဝဲဒၣ် 2,001 ပီၢ်န့ၣ်နီၤ, တံဘဲဃိအဝဲ ဟ့ၣ်လီၤယၤနီၤ လၢတၢ်သူတၢ်သွဲတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တံဘဲဃိ အိၣ်ဝဲဒၣ်လၢ Buffalo New York လၢကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးတဘျီဘျီဒီးတၢ်လဲၤတၢ်က့ၤနီၤ လီၤဆီဒၣ်တၢ် ဟးဟ့ၣ်တၢ်မၤစၢၤလၢပှၤဆိးက့မံနီၤဒ်အံၤသ့ၣ်တဖၣ်န့ၣ်ဒီး အဝဲလဲၤတၢ်လီၢ်တတီၤတကးဘၣ်နီၤ, အစှၤကတၢၢ်န့ၣ်ဒီး စ့န့ၣ် ဘၣ်ကွၢ်လၢစ့အဖီခိၣ်နီၤ, စ့မ့ၢ်အါတစဲးဖိဒီး ဘၣ်ဟးသဝီအဖျၢၣ်အါနီၤ, အဃိသတးဒီးန့ၣ်ဒီး တဘျီဘျီဒီးဟးဟးမုၢ်တဘ့ၣ်နီၤ လၢလဲၤဟ့ၣ်မၤစၢၤပှၤဆိးက့မံနီၤဒ်အံၤသ့ၣ်တဖၣ် ဒီးတၢ်သဝီတဖျၢၣ်တဖျၢၣ်ဒီး အလဲၤသးတသ့ဘၣ်နီၤ, လၢပှၤဆိးက့မံနီၤကအိၣ်တပျၢ်ဃီဖဲန့ၣ် ပရူၤလၢအဂၤလၢအဆံန့ၣ် အလဲၤသးတသ့ဘၣ်, သဝီတဖျၢၣ်ဒီးဘၣ်တဖျၢၣ်အိၣ်တဂၤနီၤ လၢတၢ်မၤနီၣ်မၤဃါအပူၤန့ၣ်, ဒီးဘၣ်တဖျၢၣ်ဒီးအိၣ်ခံဂၤကန့ၣ်မ့ၢ်နီၤ, အဃိသတးလိၤလိၤကထီၣ်ဘးဝဲဒၣ်နွံဂၤဃိးဂၤ, အဂၤ 10 န့ၣ်ဒီး ကဘၣ်လဲၤတၢ်လီၢ်တဘျုးတီၤနီၤ, အဃိသတးဒီးန့ၣ်ဒီး အဝဲအံၤတဲပၠးဂၢၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤဒီးစံးဘျုးဘၣ် အဝဲတံဘဲဃိဒီးပှၤဟံၣ်ဖိဃီဖိသ့ၣ်တဖၣ်ဒိၣ်မးန့ၣ်လီၤ. လၢဆှၢဃီၤဝဲဒၣ်တၢ်မၤစၢၤ လၢပှၤနီၢ်ဖှီၣ်နီၢ်နး ပှၤဆိးက့မံနီၤ ပှၤဃ့တကဲဟးတကဲဘၣ်သ့ၣ်တဖၣ်အဂီၢ်အံၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးကတဲအါထီၣ်တစဲးဖိနီၤ အဝဲဒၣ်ဘၣ်ဃးဒီး တၢ်လၢယပာ်ဖျါထီၣ် ယၤဒီး KTG ကရၢခိၣ်လၢပာ်ဖျါထီၣ် လၢလိၣ်ဘၣ်ဝဲဒၣ် KTG အကါတဘ့ၣ် အသိလ့ၣ်တဘ့ၣ်လၢကသူဝဲဒၣ်လၢ တၢ်ဖံးတၢ်မၤပူၤန့ၣ်ဒီး အဝဲ က့ဒုးပှၤဆဲးကျိးယၤဒုးအိၣ်ဒုးအိၣ်ဒုး အိၣ်ဒၣ်တၢ်ခံဂၤဒ်လီၤ. ဘၣ်ဆၣ်နာ်က့ၤဒီးဆှၢဃီၤဒုးဆှၢဃီၤဝဲတဂၤလံ. အဝဲတဂၤန့ၣ်ဒုး တနၢ်ဟူသီၣ်သဲနီတမံၤဒံးဘၣ်. အဃိသတးန့ၣ်ဒီး တဲဒုးသ့ၣ်နီၣ်ထီၣ်က့ၤတမူတကိးတဘျီကဒီး လၢပှၤဆဲးကျိးယၤတအိၣ်ဒံးဘၣ်နီၤ ဘၣ်ဃးဒီး အဝဲတၢ်မၤစၢၤလၢတၢ်ကပှ့ၤဝဲဒၣ်ကါတဘ့ၣ်အံၤအဂီၢ်န့ၣ် အဃိသတးဒီးန့ၣ်ဒီး တဲသ့ၣ်နီၣ်ဘၣ်က့ၤတဘျီ တမူတကိးတဘျီကဒီး လၢသုသူၣ်မ့ၢ်အိၣ်သုသးမ့ၢ်အိၣ်နီၤ သုဆဲးကျိးယၤသ့ တဂၤ 10 တဂၤတပီၢ် တဂၤတဘး ခဲလၢာ်ခဲဆ့န့ၣ်ဒီး ကဲထီၣ်ဝဲဒၣ်တၢ်ဖးဒိၣ် ဒီးပမၤတၢ်သ့ဝဲဒၣ်တမံၤမံၤန့ၣ်လီၤ. အဃိသတးဒီးတဟါညါအံၤ ပာ်ဖျါထီၣ်ဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.